နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ပၢထီၣ်မုၢ်နၤယီၤတက့ၢ်. တၢ်ကစီၣ်လၢယကတဲဂုာ်တမူတကိးန့ၣ်ဒီး အဝဲယဟံးန့ၢ်လၢ Daily News Online တၢ်ကစီၣ်တခါအံၤန့ၣ် ကွဲးဝဲဒၣ်အခိၣ်တီတဲဝဲ คณะกรรมการโนเบลย้ำ เจ้าของรางวัลสันติภาพที่แท้จริงเปลี่ยนไม่ได้ အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ်လၢ Nobel အကမံးတံာ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်လၢ Nobel အကစၢ်လၢဒိးန့ၢ်ဘၣ်ဝဲဒၣ်န့ၣ် တၢ်ဆီတလဲအမံၤအသၣ်တသ့ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢအပူၤကွံာ်န့ၣ်ဒီး ဖဲမဟိတနံၣ်လါဘၣ်ယၤမ့ၢ် December ဂီၢ် ဖဲန့ၣ်န့ၣ်ဒီး ပထံၣ်ဘၣ်လၢ Venezuela အဝဲတြီပဒိၣ်အခိၣ်ပိာ်မုၣ်တဂၤ ဒိးန့ၢ်ဘၣ်ဝဲဒၣ် Nobel အခိၣ်ဖးဘၣ်ဃးလၢ peace လၢတၢ်မုာ်တၢ်ခုၣ်တကပၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 17 သၢ 2026 ဖဲမုၢ်ဆါခီ 12 နၣ်ရံၣ် 52 ပနံး တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲဒၣ်ယဆိကမိၣ်သးပှၤလၢအကွၢ်တၢ်ကစီၣ်ဆူၣ်သ့ၣ်တဖၣ် ကသ့ၣ်ညါဝဲဒၣ်လံ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ AP အဝံသးစူၤ AFP အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်လၢ Oslo လၢ Norway အကီၢ် ဖဲလါထီၣ် 17 သီ တၢ်တနံၤညါအံၤ တဲဝဲတၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးဖဲလါထီၣ် 15 သီ သၢ 2026 Maria Corina Machado အဝဲမ့ၢ်ဝဲဒၣ် Venezuela တြီပဒိၣ် လၢအဝဲဒိးန့ၢ်ဘၣ်ဝဲဒၣ်ဘၣ်ဃးဒီး တၢ်မုာ်တၢ်ခုၣ်အ Nobel တဲဝဲဒၣ် အဝဲ တၢ်မုာ်တၢ်ခုၣ်အ Nobel တခါအံၤန့ၣ်ဒီး အဝဲလဲၤဟ့ၣ်လီၤဝဲဒၣ်လၢအမဲရကၤကီၢ်ခိၣ် Donald Trump ဖဲအဝဲထံၣ်လိာ်သးဒီး အမဲရကၤကီၢ်ခိၣ် Donald Trump ဖဲဟံၣ်ဝါ ဖဲမုၢ်လွံၢ်နံၤဖဲအပူၤကွံာ် ဝံၤဘျီန့ၣ်ဒီး အဝဲတဲဝဲဒၣ်ကကးအံၤ เพื่อยกย่องความมุ่งมั่นของเขาที่มีต่อเสรีภาพของเวเนซุเอลา တဲဝဲသးဟ့ၣ်လီၤဝဲဒၣ် ကီၢ်ခိၣ် Donald Trump အ Nobel အခိၣ်ဖးတခါအံၤန့ၣ် မ့ၢ်ဝဲဒၣ်ခီဖျိလၢ အမဲရကၤကီၢ်ခိၣ် Donald Trump န့ၣ် အဝဲဂုာ်ကျဲးစၢးသပှၢ်ပှၢ်တဲဝဲဒၣ် ဒ်သိးဒီး Venezuela န့ၣ် ကဒိးန့ၢ်ဘၣ်ဝဲဒၣ်တၢ်သဘျ့နီၢ်နီၢ်ကီၢ်ကီၢ်န့ၣ်လီၤ. ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ်အဃိန့ၣ်ဒီး အဝဲဒၣ် Maria Corina Machado ပှၤလၢအဒိးန့ၢ်ဘၣ်ဝဲဒၣ် Nobel ဘၣ်ဃးဒီးတၢ်မုာ်တၢ်ခုၣ်အနီၢ်ကစၢ်တဂၤန့ၣ် အဝဲဟံးန့ၢ်ဝဲဒၣ်အခိၣ်ဖးတခါန့ၣ် လဲၤဟ့ၣ်လီၤဝဲဒၣ်လၢအမဲရကၤကီၢ်ခိၣ်န့ၣ်လီၤ. တမံၤဂ့ၤတလါဂ့ၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး Nobel အကမံးတံာ်သ့ၣ်တဖၣ် လၢကီၢ်နီၣ်ဝ့ၤ အဝဲဒၣ်အ office န့ၣ် အိၣ်ဝဲဒၣ်လၢ Oslo လၢနီၣ်ဝ့ၤအကီၢ် အဝဲတဲဝဲဒၣ်ကကးအံၤ တဲဝဲဒၣ် Nobel အခိၣ်ဖး လၢအမ့ၢ် ကိးဝဲဒၣ် ရံ မ့ၢ်ထူကဘျၣ်အစ့ကဘျၣ်တခါန့ၣ်မ့ၢ်ဂ့ၤ, ဒီးအ diploma အလံာ်အုၣ်သးမ့ၢ်ဂ့ၤ, ဒီးစ့လၢ Nobel တၢ်ဟ့ၣ်ဝဲဒၣ်ပှၤလၢအဒိးန့ၢ်ဘၣ်ဝဲဒၣ်မ့ၢ်ဂ့ၤန့ၣ် တဲဝဲဒၣ်ဘၣ်တၢ်မၤနီၣ်မၤဃါဃာ် လၢပှၤဒိးန့ၢ်ဘၣ်တၢ်တဂၤန့ၣ် အမံၤအသၣ်ထဲတဂၤလီၤ. ပှၤမံၤတဖျၢၣ်န့ၣ် ပဆီတလဲက့ၤအီၤလၢ ပှၤဂုၤပှၤဂၤတန့ၢ်ဘၣ်. တဲဝဲဒၣ် စ့ကဘျၣ်ထူကဘျၣ်လၢပဟ့ၣ်အီၤ diploma ကးခိ တၢ်လၤကပီၤလၢပဟ့ၣ်လီၤလၢကးခိမ့ၢ်ဂ့ၤ, ဒီးကျိၣ်စ့လၢပဟ့ၣ်အီၤသ့ၣ်တဖၣ်န့ၣ် မ့ၢ်လဲၤလီၤတဲာ်လၢပှၤဂၤအစုပူၤဘၣ်ဆၣ်သနာ်က့ မံၤသၣ်လၢပမၤနီၣ်ဃာ်လၢ Nobel အတၢ်မၤနီၣ်မၤဃါန့ၣ် ပတဆီတလဲအီၤဘၣ်. အခီပညီန့ၣ်ဒီး စ့သ့ၣ်တဖၣ်မ့ၢ်ဂ့ၤ, အဝဲဒၣ် diploma ဘၣ်ဃးဒီး Nobel တၢ်မုာ်တၢ်ခုၣ်မ့ၢ်ဂ့ၤ, ဝံၤဘျီန့ၣ်ဒီး အစ့ကဘျၣ်အထူကဘျၣ်တခါန့ၣ် မ့ၢ်လီၤလၢကီၢ်ခိၣ် Donald Trump အစုပူၤဘၣ်ဆၣ်သနာ်က့ ပှၤမံၤပှၤသၣ်လၢ Nobel Committee မၤနီၣ်မၤဃါဃာ်ဝဲဒၣ်န့ၣ် ကဘၣ်မ့ၢ်ဝဲဒၣ် Maria Corina Machado န့ၣ်လီၤ. တၢ်ဆီတလဲအီၤလၢ Donald Trump တမ့ၢ်တသ့တန့ၢ်ဘၣ်. အဝဲန့ၣ်ဒုးကွဲးဝဲဒၣ်ရှဲရှဲလီၤ. ဝံၤဘျီန့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ คณะกรรมการกล่าวว่า พวกเขาจะไม่แสดงความคิดเห็นเกี่ยวกับผู้ได้รับรางวัลสันติภาพ หรือกระบวนการทางการเมืองที่พวกเขามีส่วนร่วม တဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤ လၢပှၤဒိးန့ၢ်ဘၣ်ဝဲဒၣ် Nobel အခိၣ်ဖးတဂၤအံၤ အဝဲဒၣ် ပကတဲကလဲၣ်ဃီလဲၣ် အဝဲတပာ်ဖျါထီၣ်အတၢ်ထံၣ်ဘၣ်မး လၢအတၢ်လဲၤဟ့ၣ်လီၤဝဲဒၣ်ပှၤဂုၤပှၤဂၤမ့ၢ်ဂ့ၤ, မ့ၢ်အတၢ်ဘၣ်ထွဲလၢထံဂ့ၢ်ကီၢ်ဂ့ၢ်တမံၤတကျးမ့ၢ်ဂ့ၤ, စ့ကဘျၣ်ထူကဘျၣ်လၢဒိးန့ၢ်ဘၣ်ဝဲဒၣ်သ့ၣ်တဖၣ်မ့ၢ်ဂ့ၤ, ကလဲၤဟ့ၣ်လီၤလၢပှၤဂၤ မတၤမတၤလဲၣ်န့ၣ် လၢ Nobel အကမံးတံာ်သ့ၣ်တဖၣ်တဲဝဲဒၣ် ပတပာ်ဖျါပတၢ်ထံၣ်နီတမံၤဘၣ်န့ၣ်လီၤ. အဝဲန့ၣ်ရှဲရှဲကိာ်ဖိလီၤ, ရှဲရှဲကိာ်ဖိလီၤ. တၢ်ကစီၣ်တခါတထီလၢကဲဆီၣ်ဘၣ် ကွဲးဝဲဒၣ်ဆူမဲာ်ညါတက့ၢ်. တဲဝဲဒၣ်လၢပထံၣ်ဘၣ်လၢမဟိတနံၣ်န့ၣ် အမဲရကၤကီၢ်ခိၣ် Donald Trump န့ၣ်ဒီးပှၤ အဝဲဂုာ်ကျဲးစၢးဝဲဒၣ်တပှၢ်ပှၢ် လၢကဒိးန့ၢ်ဘၣ်ဝဲဒၣ် Nobel ဘၣ်ဃးဒီး Peace တခါအံၤန့ၣ် ဘၣ်မနုၤအဃိသတးလဲၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢသးကြၢးဒိးန့ၢ်ဘၣ်န့ၣ် ဟဲသးခီဖျိလၢတဲဝဲဒၣ်သးပတုာ်ကွံာ်ဟီၣ်ခိၣ်ဒီတဖျၢၣ် တၢ်ဒုးလၢတၢ်လီၢ်ခဲလၢာ်ဃိးတီၤ အဃိသတးဒီးန့ၣ် တဲဝဲဒၣ် ခိၣ်ဖးန့ၣ် ကြၢးဘၣ်မ့ၢ်သးတၢ်န့ၣ်လီၤ. ဘၣ်ဆၣ်သနာ်က့ဒီး ကတၢၢ်ကတၢၢ်တဲဝဲဒၣ်ခိၣ်ဖးတခါ လဲၤလီၤတဲာ်ဝဲဒၣ်လၢ Machado Venezuela တြီပဒိၣ်တဂၤအစုပူၤ ဒီးပထံၣ်ဘၣ်လၢတဲဝဲဒၣ် Machado တြီပဒိၣ် Venezuela တြီပဒိၣ်တဂၤအံၤ အဝဲလဲၤပၢၢ်ထီၣ်ဝဲဒၣ်လၢ Oslo ဒ်သိးဒီး အဝဲကလဲၤဟံးန့ၢ်ဝဲဒၣ် Nobel ဘၣ်ဃးဒီး Peace အခိၣ်ဖးတခါအံၤ ဖဲလါ December မဟိတနံၣ်န့ၣ်လီၤ. ဒီးကွဲးက့ၤဝဲဒၣ်လၢအကတၢၢ်တဲဝဲဒၣ်အတၢ်လဲၤဟံးခိၣ်ဖးတဘျီညါအံၤန့ၣ် ဘၣ်လဲၤမၤဝဲဒၣ် ပကတဲကလဲၣ် လဲၤခူသူၣ်လဲၤခူလံာ် ဘၣ်ဟးထီၣ်ဝဲဒၣ်လၢကဘီထံ ဒ်သိးဒီးကလဲၤဟံးန့ၢ်ဘၣ်ဝဲဒၣ်ခိၣ်ဖးတခါအံၤန့ၣ်လီၤ. ယဆိကမိၣ်သးလၢ Maduro သနာ်က့ဒီး ကဂုာ်ကျဲးစၢးတြီအီၤ လၢကျဲအဘိဘိစ့ၢ်ကီးလီၤ. ဒ်သိးဒီးအဝဲသုတဟးထီၣ်ဘၣ်လၢတၢ်ချၢတဂ့ၤ ဘၣ်ဆၣ်သနာ်က့ဒီး ကတၢၢ်ကတၢၢ်ဘျီန့ၣ် Machado တဂၤအံၤ အဝဲလဲၤဖျိဝဲဒၣ်တုၤလၢနီၣ်ဝ့အကီၢ် ဒီးလဲၤဟံးန့ၢ်ဝဲဒၣ် အ Nobel ဘၣ်ဃးဒီးတၢ်မုာ်တၢ်ခုၣ်တခါအံၤ အခိၣ်ဖးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး အဝဲအခိၣ်ဖးတခါန့ၣ်ဒီး ဟ့ၣ်လီၤကဒါက့ၤဝဲဒၣ် လၢကီၢ်ခိၣ် Donald Trump တဲဝဲဒၣ်လၢ အမဲရကၤကီၢ်ခိၣ်ကြၢးဒိးန့ၢ်ဘၣ်ဝဲ ဘၣ်မနုၤအဃိသတးလဲၣ် တဲဝဲအမဲရကၤကီၢ်ခိၣ်န့ၣ်ဒီး ဂုာ်ကျဲးစၢးဒုးကဲထီၣ်ဝဲဒၣ်တၢ်ဆီတလဲလၢ Venezuela အကီၢ် တၢ်လီၤတံၢ်လီၤ. ပကတဲတ့ၢ်မးတၢ်လၢတြီပဒိၣ်န့ၣ်ဒုး အဝဲတဘၣ်လီၤအတီၤဒီးပဒိၣ်ဘၣ် အဃိသတးဒီးန့ၣ်ဒီး အဃိသတးဒီးန့ၣ် Maria Corina Machado တဂၤအံၤန့ၣ်ဒုး ခီဖျိလၢအဝဲတြီပဒိၣ်န့ၣ်ဒုး တဘၣ်လီၤအတီၤဒီး Maduro ဘၣ် တၢ်တခါန့ၣ်ဒုးပနၢ်ပၢၢ်သ့လီၤ. အဃိန့ၣ်ဒီး ခီဖျိလၢအမဲရကၤကီၢ်ခိၣ် အဝဲလဲၤတခူၣ်ဖျိးကွံာ်ဝဲဒၣ် Maduro ဝံၤဘျီန့ၣ်ဒီး ပကတဲတ့ၢ်မးလၢကျဲအဂၤတဘိန့ၣ်ဒုး ကဘၣ်ဝဲဒၣ် Maria Corina Machado အသးဒါခီ အဃိသတးဒီးန့ၣ်ဒီး အဝဲလဲၤဟ့ၣ်လီၤက့ၤဝဲဒၣ်ခိၣ်ဖးတခါန့ၣ် လၢအမဲရကၤကီၢ်ခိၣ်အစုပူၤလီၤ. ဘၣ်ဆၣ်သနာ်က့ဒီးဘၣ်ဃးဒီး တၢ်တခါအံၤန့ၣ်ဒီး Nobel အကမံးတံာ်သ့ၣ်တဖၣ် တဲဝဲဒၣ်လၢ Maria Corina Machado ကဟ့ၣ်လီၤက့ၤမတၤမတၤတၢ်တခါန့ၣ်ဒီး အိၣ်လၢအစုပူၤလီၤ. ဘၣ်ဆၣ်သနာ်က့ဒီး ပှၤမံၤပှၤသၣ်လၢပမၤနီၣ်မၤဃါဃာ်န့ၣ် ပဆီတလဲအီၤလၢ Donald Trump တသ့ဘၣ်. ကဘၣ်မ့ၢ်ဝဲဒၣ် Maria Corina Machado အမံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.